ကဲ ဂီၤလၢဂ့ၤ ဂီၤလၢဂ့ၤ. ပခိၣ်ပနၢ်ခံဂၤခံနီၤ, ဖဲမၤစၢၤဝဲက့ၤဖံးပမၤတၢ်ဖိ, ကူသးတဂၤန့ၣ် 5 ကံလိ, ဒီးလၢပခိၣ်လ့ၤလၢကအီၣ်ဘၣ်အီဘၣ်အဂီၢ်မး, ခါဆူညါန့ၣ်မ့ၢ်လၢ ပနၢ်ဟူလၢထံပတမၤစၢၤလၢၤဝဲ, စတဲတဲလၢၤဘၣ်မး, အဃိန့ၣ် ပသးကူစံးဘျုးဘၣ် ပခိၣ်ပနၢ်လၢ ဟ့ၣ်မၤစၢၤဝဲသ့ၣ်တဖၣ်ကိးဒ်နီၢ်ဂၤဒဲးနီၤ, တၢ်ဘျုး တၢ်ဘျုးနီၤဝဲ, မ့ၢ်တဂၤ 5 ကံလိ 5 ကံလိနီၤ, 5 ကံလိ. တၢ်ခါန့ၣ် ဆၢန့ၢ်ဧါနီၤ, ယဆၢန့ၢ်နဖုနီၤ. ကဲဝဲန့ၣ်စံးဖံးဖိဒူၣ်နီၤ, မ့ၢ်ဧါနီၤဖီ, ယသရၣ်မုၣ်အတဲအီၤနီၢ်ကဲးလံ. တၢ်ဒုးနကွၢ်ဟဲလၢဖိလၢလံကၠီလီၤဝဲ, ပှၤဒုးဟ့ၣ်လီၤဝဲ, အဝဲ, 5 ကံလိ 5 ကံလိနီၤ, ဝဲန့ၣ်ကၠီ KIC မၤစၢၤဝဲနီၤ, ပစံးဘျုးဘၣ်အဝဲပှၤလၢမၤစၢၤဝဲသ့ၣ်တဖၣ်ဖးဒိၣ်နီၤ, ပှဲၤလီၤနီၤ, တၢ်ဘျုး.